နံၤလၢအဂ့ၤကိးဂၤဒဲးလီၤ. ဒ်မ့ၢ်ကပှၤပနီၢ်ဆ့ၣ်နီၤပာ်ဖျါထီၣ်ဝဲလံာ်စီဆှံ လံာ်လီၣ်ဖျါအဆၢဒိၣ် 3 အဆၢဖိ 11, အဝဲဒ်ပရၢအီၤကဘၣ်ကိးဂၤဒဲးလီၤ. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. ပဝဲဒၣ် ပှၤဟီၣ်ခိၣ်ဖိ ပှၤကူပှၤကညီတဂၤလၢ်လၢ်စုာ်စုာ်န့ၣ်, ပအိၣ်ဒီးပတၢ်ဟံးဃာ် တဂၤတမံၤတဂၤတမံၤလီၤ. ပပှၤကလုာ် အိၣ်ဒီးအတၢ်ဟံးဃာ် တၢ်ဆဲးတၢ်လၤ အလုၢ်အလၢ်အထူသနူ အကျိၤအကျဲအလံာ်အလဲၢ်, တၢ်ပဟံးဃာ်ဝဲဒၣ် ဒ်ပပှၤကညီတကလုာ်အသိး ပဟံးဃာ်ဝဲပတၢ်မ့ၢ်တၢ်, ဒီးပှၤလၢအမ့ၢ်ကလုာ်ဂၤသ့ၣ်တဖၣ်စ့ၢ်ကီးန့ၣ် အဝဲဟံးဃာ်ဝဲဒၣ် တၢ်မ့ၢ်တၢ် လၢတၢ်အိၣ်မူအပူၤ စုာ်စုာ်စ့ၢ်ကီးန့ၣ်လီၤ. ဒီးတၢ်လၢပဟံးဃာ်အီၤတမံၤလၢ်လၢ်စုာ်စုာ်န့ၣ် အိၣ်ဒီးအခီပညီစုာ်စုာ်လီၤ. ပှၤလၢအဘူၣ်ထီၣ်ဘါထီၣ်မုၣ်ကီၤလံၢ်, ပှၤလၢအလူၤဝဲဒၣ်လၢအမ့ၢ်တၢ်ဝံတၢ်နါသ့ၣ်တဖၣ်န့ၣ် ဝဲဒၣ်ဟံးဃာ်ဝဲဒၣ် အတၢ်အၢတၢ်သီ အတၢ်ဝံတၢ်နါ အတၢ်ဝံတၢ်ကလၤသ့ၣ်တဖၣ် စုာ်စုာ်စ့ၢ်ကီးလီၤ. ပဝဲဒၣ်လၢအဟံးဃာ်ကစၢ်ယွၤကလုၢ်ကထါသ့ၣ်တဖၣ်စ့ၢ်ကီးန့ၣ် ပဟံးဃာ်ပတၢ်စူၢ်တၢ်နာ် စုာ်စုာ်စ့ၢ်ကီးလီၤ. ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပမ့ၢ်ဆိကမိၣ်ထံလီၢ်က့ၤအီၤဒီး အိၣ်ဒီးအဘျုးအဖှိၣ်ဒၣ်ဝဲစုာ်စုာ်လၢပဂီၢ်လီၤ. အဃိဒီးတဂီၤညါအံၤ ယအဲၣ်ဒိးဟ့ၣ်ဂံၢ်ဘါလိာ်က့ၤပဒီပုၢ်ဝဲၢ်ကိးဂၤဒဲး လၢတၢ်ဂ့ၢ်ခိၣ်တီလၢအစံးဝဲ, တၢ်လၢပဟံးဃာ်န့ၣ် မ်ကဘၣ်ဃးဒီးယွၤတက့ၢ်. တၢ်လၢပဟံးဃာ် မ်ကဘၣ်ဃးဒီးယွၤတက့ၢ်. စွဲကိုင်ထားသောအရာ ဘုရားသခင်နှင့် သက်ဆိုင်စေပါ. ပာ်လီၤတၢ်ခိၣ်တီဒ်န့ၣ် တဘျီန့ၣ်ပှၤတဂၤ လီၤတဲာ်လၢသ့ၣ်ခံဒီး သံဘၣ်အသး, သံဘၣ်အသးဒီးပှၤလဲၤကွၢ်ဒီး ပှၤထံၣ်ဝဲဒၣ်လၢအဖီၣ်ဃာ်ဝဲဒၣ်သ့ၣ်ဒ့တဒ့, ဖီၣ်ဃာ်ဝဲဒၣ်ဃံဃံလီၤ. သ့ၣ်ဒ့အဝဲန့ၣ် ပှၤလဲၤမၤကွၢ်အီၤဒီးမ့ၢ်သ့ၣ်ဒ့တဒ့လၢအဃ့ထီကျး ဒီးတၢ်သ့ၣ်ညါဝဲဒၣ်လၢပှၤတဂၤအံၤ မ့ၢ်လၢဖီၣ်ဃာ်ဟံးဃာ်ဘၣ်ဝဲဒၣ် သ့ၣ်ဒ့တဒ့လၢအကျးအဃိန့ၣ် လီၤတဲာ်သံလီၤ. မ့ၢ်ဟံးဃာ်ဘၣ်သ့ၣ်ဒ့လၢအသံကစဲးန့ၣ် တမ့ၢ်လၢကလီၤတဲာ်သံဘၣ်. ဒ်န့ၣ်အသိးပတၢ်အိၣ်မူလၢမုၢ်မဆါတနံၤအံၤန့ၣ် မ့ၢ်ပဟံးဃာ် တၢ်မနုၤလၢပတၢ်အိၣ်မူပူၤလဲၣ်. ပတၢ်စူၢ်တၢ်နာ် ပဟံးဃာ်အီၤဒ်လဲၣ်. ဒီးလၢပတၢ်အိၣ်မူပတၢ်လဲၤတၢ်က့ၤ တၢ်အိၣ်တၢ်ဆိးတနံၤဒီးတနံၤအဂီၢ်န့ၣ် မ့ၢ်ပဟံးဃာ်တၢ်မနုၤလၢပစုပူၤလဲၣ်န့ၣ် အလီၢ်အိၣ်လၢပဘၣ်ဆိကမိၣ်ကွၢ်ထံလီၤက့ၤပသး တဘျီဘၣ်တဘျီစ့ၢ်ကီးလီၤ. တၢ်လၢပဟံးဃာ်အီၤန့ၣ် ကဘၣ်မ့ၢ်တၢ်လၢအဘၣ်ဃးဒီးကစၢ်ယွၤ, အဝဲန့ၣ်ကမ့ၢ်တၢ်ဆိၣ်ဂ့ၤ, ကမ့ၢ်တၢ်ဂၢၢ်တၢ်ကျၢၤလီၤ. ဘၣ်ဆၣ်တၢ်လၢပဟံးဃာ်အဝဲအံၤန့ၣ် မ့ၢ်ထီဒါကစၢ်ယွၤ, တၢ်လၢပဟံးဃာ်အဝဲအံၤန့ၣ် မ့ၢ်ဘၣ်ဃးဒီးမုၣ်ကီၤလံၢ်က့ၢ်အဂီၤန့ၣ် ကဟဲစိာ်န့ၢ်ပှၤတၢ်ကီတၢ်ခဲ တမံၤမံၤသပှၢ်ကတၢၢ်လီၤ. မၤက 23 သီလၢမုၢ် 3 နံၤဟါန့ၣ် ပမၤတၢ်မၤလိလၢခိသဝီတတီၤ, ဖိသၣ်သ့ၣ်တဖၣ်န့ၣ်ဟဲဒီးအါအါဂီၢ်ဂီၢ်, ဖိသၣ်တဖုန့ၣ် ကအိၣ်ပှဲၤသိး ပှၤဘါယွၤဖိခဲအံၤ ထဲဖိသၣ်လီၤ အိၣ်ဒီးကယၤဘျဲၣ်, သူၣ်ဆူၣ်သးဂဲၤအါ ဟဲထီၣ်မၤလိတၢ်သးဝံၣ်တၢ် ပသိၣ်လိအီၤပျီဒိၣ်မး, ဒီးဖဲလၢတၢ်ပာ်စီဆှံထီၣ်သးဆၢကတီၢ်န့ၣ် ပသးဝံၣ်သကိးဝဲဒၣ် ကစၢ်ဧၢ မၤစီဆှံက့ၤအဘှီက့ၤယသး, ဒီးပဘါထုကဖၣ်ပာ်စီဆှံထီၣ်က့ၤဖိသၣ်တဖၣ်ခါန့ၣ် ပှၤအိၣ်ဝဲဒၣ်ကမ့ၢ်ပှၤအဂၤ 30 ဘျဲၣ်န့ၣ် မဲာ်ထံမဲာ်နိတဂၤလီၤဆူဝဲ, တနီၤနီၤန့ၣ်ထံၣ်လီၤအတၢ်ကမၣ်, ဒီးဃ့ပျၢ်တၢ်ကမၣ်, ဟဲက့ၤဆူကစၢ်ယွၤအိၣ်, ဘၣ်ဆၣ်လၢအကျါလွံၢ်ဂၤယဲၢ်ဂၤန့ၣ် တၢ်လီၤဆီတခါ, မ့ၢ်ဝဲဒၣ် ကိးပသူကလူးဖးဒိၣ် ဒီးတအိၣ်ဘှံးအိၣ်ဘှီၣ်လၢၤဘၣ်, ဒီးထိတၢ်, တ့တၢ်, ဒီးတၢ်တရံးန့ၣ်န့ၣ် ပဘါယွၤန့ၣ်ဝံၤလံ, လၢဟါခီ 5 နၣ်ရံၣ်တုၤလၢအနၣ်ရံၣ် 10, ယဆိကမိၣ်ဒၣ်အိၣ်မီကိၢ်ဖိလၢကွၢ်နၣ်ရံၣ်အနၣ်ရံၣ် 10, ပဘါယွၤတဘျီညါအံၤဒုး ဘၣ်နီၢ်ကီၢ်, လၢ 5 နၣ်ရံၣ်တၢ်ဘါန့ၣ်တုၤလၢနၣ်ရံၣ် 10 မးဝံၤလီၤ. ဒီးလၢကန့ၣ်ပှၤအိၣ်တ့ၢ်ဝဲဒၣ်သၢဂၤ, သၢဂၤဝဲအံၤန့ၣ် အဝဲသးနါဆူ ဆူ ဆူအါ, ဒီးလၢခံန့ၣ် ယသ့ၣ်ညါတၢ်ဝံတၢ်လီၤတၢ်ခူသူၣ်ကိၣ်တခါလံ ဒီးပသံကွၢ်သံဒိၣ်, တၢ်လၢမဟါကဂီၤခီန့ၣ် ပမၤန့ၢ်က့ၤတၢ်အစၢ, ဟံၣ်ဖိဃီဖိသ့ၣ်တဖၣ်န့ၣ် တဲလီၤကျဲၤလီၤအသး, ဒီးပဘါန့ၢ်က့ၤအီၤယွၤ, ခီဖျိလၢပူၤကွံာ် ပဟံၣ်ဖိဃီဖိဘၣ်ဆူးဘၣ်ဆါ, ပကွဲးဝဲဒၣ် ပှၤဘါဃိာ်ဘါဝးသီခါ ဟဲဒွဲၣ်ပနဲတၢၢ်လၢပဟံၣ်, ဒီးဟဲယါဘျါပှၤလၢဟံၣ်ပူၤအဃိသတးန့ၣ်ဒီး ခဲအံၤန့ၣ်မ့ၢ်ပတၢ်ကမၣ်လီၤ. ဒီးလၢအကျါန့ၣ် ပထံၣ်ဘၣ်စ့ၢ်ကီး လံာ်လဲၢ်လၢအဘၣ်ဃးဒီးတၢ်ဝံတၢ်နါတၢ်အူသမူသ့ၣ်တဖၣ်, လံာ်လဲၢ်လၢအဘၣ်ဃးဒီးတၢ်ဒွးတၢ်ဆၢတၢ်ကတီၢ် မုၢ်နံၤမုၢ်သီသ့ၣ်တဖၣ်, ဒ်သိးပတဲဒီး ဗေဒင်လက္ခဏာကျမ်း န့ၣ်အိၣ်ဝဲ ဒီးပဒွဲၣ်အူထီၣ်ကွံာ်ခဲလၢာ်ခဲဆ့, ဒီးပထံၣ်န့ၢ်ဘၣ်ဝဲလၢ တၢ်ဘှ့ၣ်တၢ်ဘှီၣ် တၢ်ဂၢၢ်တၢ်ကျၢၤထီၣ်က့ၤဝဲဒၣ်န့ၣ်လီၤ. ယသ့ၣ်ညါလၢကစၢ်ယွၤန့ၣ် သ့ၣ်ညါတၢ်ဒိၣ်န့ၢ်ဒံးပှၤဒံး, ပဝဲန့ၣ်ပဘါထုကဖၣ်, ပဘါထုကဖၣ်ဒီးတၢ်ကဲထီၣ်သးဒ်အံၤန့ၣ် မ့ၢ်တၢ်မနုၤလဲၣ်, ပကဘၣ်မၤက့ၤဒ်လဲၣ်, ပမၤတဘၣ်. တၢ်ရၢန့ၣ် ကိးကလုာ်ကိးသီဒိၣ်တုာ်ဒၣ်လဲာ်န့ၣ် နတနၢ်ဟူတၢ်ဒီးပှၤဆိကမိၣ်လၢထီၣ်ကီၢ်အါ ပှၤဟဲကွၢ်ဟဲကွၢ်, ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအဲၣ်ဒိးလီၣ်ဖျါထီၣ်အတၢ်မ့ၢ်တၢ်တီ လၢပှၤခရံာ်ဖိသ့ၣ်တဖၣ် ပတၢ်ဟံးဃာ်တၢ် တမ့ၢ်တတီသ့ၣ်တဖၣ်န့ၣ် အိၣ်ဒံးဝဲလီၤ. ပသ့ၣ်ညါက့ၤမၤက့ၤတၢ်စၢဖျိဖျိဖျါဖျါ စံးဘျုးကစၢ်ယွၤလီၤ. အဃိဒီး မုၢ်မဆါတနံၤညါအံၤန့ၣ် ပတၢ်ဟံးဃာ်ဝဲအံၤန့ၣ် ပတၢ်ဟံးဃာ်တၢ်လၢပတၢ်အိၣ်မူအပူၤ, ပတၢ်စူၢ်တၢ်နာ်မ့ၢ်ဂ့ၤ, ပတၢ်ပာ်သူၣ်ပာ်သးမ့ၢ်ဂ့ၤ, ပတၢ်ဟံးဃာ်ဝဲအံၤန့ၣ် ကဘၣ်မ့ၢ်တၢ်လၢအဘၣ်ဃးဒီးကစၢ်ယွၤမးဒီး, ပတၢ်ဟံးဃာ်ဝဲအံၤန့ၣ် မ့ၢ်တဘၣ်ဃးဒီးကစၢ်ယွၤန့ၣ် ကပိာ်ထွဲတၢ်က့ၤလၢတၢ်ကီတၢ်ခဲကလုာ်ကလုာ်န့ၣ် သ့ဝဲလီၤ. သ့ဝဲလီၤ. လၢယအိၣ်လဲၤလုၢ်မံၤလၢ်အခါ ဒီဖိမိၢ်ဟဲလၢယအိၣ်ခံဂၤ, ဟဲဝဲဒီး အမိၢ်တဂၤတဲဒ်အံၤ, သရၣ်ဒိၣ်ဧၢ, ဃ့ဘါထုကဖၣ်န့ၣ် ယဖိမုၣ်, ဖိမုၣ်န့ၣ်အဃၢဆါ, ဆါယံာ်လံ, ပအိၣ်ကသံၣ်ဖီၣ်နာ်က့န့ၣ် တၢ်လီၤဆီတအိၣ်ဘၣ်. ပဝဲဒၣ်ဒ်တၢ်အိၣ်ဖှိၣ်သရၣ်သ့ၣ်တဖၣ်အသိးန့ၣ်ဒီး ပဘါထုကဖၣ်, ဒီးလၢသရိာ်ပူၤ ပဘါထုကဖၣ်ဒီဖုလီၤ. ဘါထုကဖၣ်ဝံၤဒီး ယတဲဝံၤလံ တၢ်က့ၤစ့ဒီး ဝဲစံးယၤ သရၣ်ဧၢ, ယဟးတသ့လၢၤဘၣ်, လံာ်ဖၠါယၤလံ. တၢ်ကီ, ဟဲမ့ၢ်ကအိၣ်ဒီးအဖၢဆါ, ဟးဝဲသ့, နဘါယွၤဝံၤမးဟးတသ့လၢၤဘၣ်. တၢ်အံၤဘူးကဲထီၣ်တၢ်ဒုၣ်ဒွဲၣ်လံ ကစၢ်ဧၢ, ဒ်လဲၣ်ခီလဲၣ်. ဖဲန့ၣ်ယဘါထုကဖၣ်ဒီး ယသံကွၢ်ကစၢ်ယွၤ, တၢ်အိၣ်ခူသူၣ်လၢအမၤအသးတမံၤအံၤန့ၣ်မ့ၢ်ဒ်လဲၣ်. ဖဲန့ၣ်ကစၢ်ယွၤဒုးသ့ၣ်ညါယၤ ထိးဘၣ်ယၤတခါ, လၢအဝဲသ့ၣ်အဟံၣ်ပူၤန့ၣ် ဘၣ်သ့ၣ်သ့ၣ်န့ၣ် ကပာ်ခူသူၣ်ဃာ်ဝဲဒၣ် တၢ်လၢအထီဒါကစၢ်ယွၤတမံၤမံၤလီၤ. ယသံကွၢ်အီၤ, နပာ်ဃာ်တၢ်မနုၤလၢနဟံၣ်လဲၣ်. လၢမ့ၢ်ကပကဟဲလီၤန့ၣ် ပဘ့ၣ်လီၤကွံာ်ဝဲဒၣ် ပျံၤအူဖးဒိၣ်တဘိ ဒီးပပာ်တံၢ်ဃာ် ပပာ်ဂ့ၢ်ဃာ်လၢဟံၣ် ပဟဲလီၤလီၤ. ဒီးဘၣ်မနုၤနတဟဲလီၤစိာ်န့ၣ်ပယီၤလဲၣ်, ဘၣ်မနုၤနပာ်ဂ့ၢ်ဃာ်လၢဟံၣ်လဲၣ်ဒီး ပဘၣ်ယိၣ်လၢသရၣ်ကဒွဲၣ်အူကွံာ်ပတၢ်အဃိသတးန့ၣ်, အဝဲလီၤကီဝဲဒၣ်အပျံၤအူတဘိန့ၣ်, ပျံၤအူတဘိန့ၣ်လၢ ဖျါလၢအပှ့ၤဒိၣ်မဲာ်န့ၣ်ဘၣ်, တဲလၢအပှ့ၤဒိၣ်ဒီး မၤဃာ်ဝဲဒၣ် ဘီရဲၣ်ဘီရီဖးထီန့ၣ် ကဘၣ်လံၣ်ဃာ်ဝဲလၢ စလွဲၣ်သးအံၤမး, ဘၣ်လံၣ်ဃာ်ဝဲဒၣ်. ဘၣ်ဆၣ်ဒီးထဲဝဲတဲတဘျီအံၤန့ၣ် နမ့ၢ်အၢၣ်လီၤလၢ နကဒွဲၣ်အူကွံာ် နကညိကွံာ်တၢ်စူၢ်တၢ်နာ်လၢကမူၤကမၣ်သ့ၣ်တဖၣ်န့ၣ်ဒီး တနံၤအံၤနဖိမုၣ်န့ၣ်ဂဲၤဆၢထၢၣ်ဟးလီၤ. မ့တမ့ၢ်န့ၣ် နဖိမုၣ်ဟးတသ့လၢၤဘၣ်. ဒီးအဝဲအၢၣ်လီၤ ဒီး ဟဲက့ၤဟံးက့ၤဝဲ ပျံၤအူဖးဒိၣ်တဘိဒီး ဘါထုကဖၣ်သီတဘျီဒီး ဖိသၣ်မုၣ်န့ၣ် ဘျါဒီးဂဲၤဆၢထၢၣ်ဟးကဲထီၣ်အဂ့ၢ်လီၤ. အဖၢလၢဆါဘျါ အခီၣ်လၢဟးအဂ့ၢ်လီၤ. လၢမ့ၢ်ကဟဲန့ၣ် အဖၢဆါ နဘါယွၤဂုၤဟဲန့ၣ် အဟးတသ့လၢၤဘၣ်. ဘၣ်ဆၣ်ဒီးတၢ်ခူသူၣ်လၢအလီၢ်ခံန့ၣ်အိၣ်ဝဲတခါဝဲန့ၣ်ဒီး တၢ်မၤသးဒ်အံၤလီၤန့ၣ် အဝဲန့ၣ်ကဲထီၣ်က့ၤဝဲဒၣ် တၢ်သ့ၣ်ညါတခါ formula တခါ. လၢခံန့ၣ် ပမ့ၢ်ထံၣ်တၢ်လီၤဆီအဝဲအံၤန့ၣ် လၢပဘါထုကဖၣ် တၢ်လီၤဆီမ့ၢ်တအိၣ်န့ၣ်န့ၣ် ဟံၣ်ဖိဃီဖိအတၢ်ဘၣ်ထွဲလီၤအသးဒီး တၢ်လၢအထီဒါကစၢ်ယွၤန့ၣ် အိၣ်ဝဲဒၣ်တခါန့ၣ် သပှၢ်ကတၢၢ်လီၤ. ပထံၣ်န့ၢ်က့ၤဝဲဒ်န့ၣ်. အဃိန့ၣ်ဒီး ခီဖျိလၢမိၢ်တဂၤအံၤဟံးဃာ်ဝဲဒၣ် လီၤကီထွဲဝဲဒၣ် ပာ်ဂ့ၢ်ဃာ်ဝဲဒၣ်ပျံၤတဘိအဃိန့ၣ် အဖိမုၣ်န့ၣ် အတၢ်ဆါတဘျါမဲာ်ညါန့ၣ် ဒိၣ်ထီၣ်လီၤ. ဘၣ်ဆၣ်ဒီးတုၤမ့ၢ်သ့ၣ်ညါပှၤလၢက့ၤသးန့ၣ် ထူၣ်ဖျဲးလီၤလီၤ. ဒီးမ့ၢ်က ပဖိမုၣ်လၢအဆၢထၢၣ်ဒီးအမိၢ်ဒီးဖိမုၣ်ခံဂၤ, သုကတိၤနီၣ်ဘၣ်နီၤ မ့ၢ်ကသးနီၣ်ဖိဝဲန့ၣ်, ဖိမုၣ်အဝဲန့ၣ် မ့တမ့ၢ်လၢကစၢ်ယွၤဘျုးအဖှိၣ်န့ၣ် ဟါမၢ်ဖးထီလံ နဟါမၢ်, တၢ်မၢန့ၢ်ဆီၣ်ခံအီၤတခါ ဃ့ၢ်ကီ, ဃ့ၢ်ကီဟးဆူကၣ်နီၣ်ကံ, ဟါမၢ်, လဲၤဆူလဲၤဆူလဲၤဆူ အတၢ်ဟးကိးကိးကိးဒီး ဟးလၢတၢ်ကိၢ်ကျါ, ဒီးတုၤမ့ၢ်ဟးကီဟဲက့ၤတုၤလၢဟံၣ်န့ၣ် တသ့ၣ်နီၣ်သးလၢၤဘၣ်. နသံကွၢ်တၢ်မနုၤမးတဂီၢ်လၢၤ လၢထၢၣ်ပူၤန့ၣ် ပှ့ၤဃာ်ဝဲဒၣ်တၢ်ကူတၢ်သိးအတၢ်ဃံလၤအိၣ်အါမး, အမိၢ်သံကွၢ်အီၤ ဖိမုၣ်နပှ့ၤတၢ်ဝဲန့ၣ် နမၤန့ၢ်တိၢ်ဖဲလဲၣ်, တသ့ၣ်ညါဘၣ်. မတၤပှ့ၤန့ၢ်နၤလဲၣ်, တသ့ၣ်ညါဘၣ်. နသးမၤတၢ်မနုၤလဲၣ်, တသ့ၣ်ညါဘၣ်. တသ့ၣ်ညါတၢ်နီတမံၤလၢၤဘၣ်. ဒီးလၢခံန့ၣ်တဲဒၣ်, တၢ်သူသူတဂၤန့ၣ် မၢယၤ, ဟးကိးယၤ, ဟးမၢယၤလီၤ. ဟးမၢတုၤလၢအီၣ်ဝဲဒၣ်ဆီခိၣ်ဒံးသံသိဒံး. အဝဲန့ၣ် မ့ၢ်တဲပှၤဒ်ကလီၤတံၢ်ဒိၣ်အီၤနီၤ, အဝဲဝဲဒၣ် တၢ်လၢအဘၣ်ထွဲသးတဒိၣ်တဆံးလၢယအဲၣ်ဒိးတဲ ကဲထီၣ်တၢ်အုၣ်သးလၢ ပတၢ်အိၣ်မူ ခီဖျိလၢတၢ်သူသူတခါန့ၣ် ဃ့ၢ်ကီးအီၤဒီးမၢအီၤ မၢအလဲၤဆူ ဖီကရၢ မၢအလဲၤဆူ လဲၤဆူလဲၤဒီး အဝဲမဲာ်ဆှးဒီး အတၢ်တဲမ့ၢ်လဲၤဆ့ၣ်နီၤလၢသ့ၣ်ဖီလာ် လဲၤဆ့ၣ်နီၤ လဲၤဆူကျဲကပၤဒီး လဲၤဆ့ၣ်နီၤလၢ highway လဲၤဆ့ၣ်နီၤ ဟးဟးဒီး ဟဲက့ၤတုၤလၢတသ့ၣ်ညါနီတမံၤလၢၤဘၣ်. ယတဲကစၢ်ယွၤအဘျုးအဖှိၣ် ဟဲက့ၤတုၤဒံး မ့ၢ်တဟဲက့ၤတုၤဒုး တၢ်အံၤဒုး ဟါမၢ်ဖးထီဒိၣ်ဝံၤလံ. သးစၢ်မုၣ်ဖိ မၤလိတၢ်လၢကၠိ လဲၤကၠိကိးမုၢ်နံၤ တတုၤလၢကၠိဘၣ်. လဲၤလၢကၠိဒီး တၢ်တဒုန့ၣ်ဟးကိး, လဲၤလၢကၠိဒီးလဲၤန့ၣ်အဂ့ၤလီၤ. တၢ်ဒုးဟးကိး ဟဲက့ၤအဂ့ၤလီၤ အတၢ်က့ၤဆၢ ဘၣ်ဆၣ်ဒီး တၢ်လၢခံကတၢၢ်န့ၣ် ပသ့ၣ်ညါဝဲဒၣ် တၢ်ဝဲအံၤန့ၣ်မ့ၢ်မုၣ်ကီၤလံၢ်အသဟီၣ်လၢအဆူၣ်တခါလီၤ. ဖဲန့ၣ်အခါန့ၣ်န့ၣ် အဝဲအ့ၣ်လိာ်သးဒီးယၤလီၤ. တၢ်လၢနၤသရၣ်ဒိၣ်စၢ်ကရံ ယကွၢ်နၤန့ၣ် ဆါမဲာ်ယၤဒ်လီၤ. ယလီၤဆါမဲာ်စဲက့ၤ လၢအဝဲအဂီၢ်ဒီး ယတဲ နၤမဲာ်ဒ်န့ၣ်န့ၣ် နဆါမဲာ် ယၤန့ၣ်ယဆါမဲာ်နၤနၤ ဘၣ်ဆၣ်ဒီးဖဲလၢပကတိၤလိာ်ကစၢ်ယွၤအကလုၢ်ကထါတခါတခါဒီး ယသ့ၣ်ညါလၢတၢ်အဝဲအံၤန့ၣ် တၢ်တခါအံၤန့ၣ် ကဟးကိးအီၤဒီး ခဲကနံၣ်န့ၣ် မ့ၢ်တဘၣ်စၢၤဘၣ်တီၢ်န့ၣ် ကဟးမၢန့ၢ်ဆီၣ်ခံဒီးမၤဟးဂီၤလီၤအတၢ်အိၣ်မူ မၤကတၢၢ်တၢ်မူသ့လီၤ. အဃိစးထီၣ်ဖဲန့ၣ် ယတဲအီၤ တနံၤအံၤဒီးဆူညါန့ၣ် ပဟံးဃာ်ဖိမုၣ်တဂၤအံၤ အသးသမူအနီၢ်ခိနီၢ်ကစၢ်ခဲလၢာ် လၢကစၢ်ယ့ၣ်ၡူးအမံၤအပူၤလံ. ကွၢ်ဖဲနအဲၣ်ဒိးကိးနီၢ်ကီၢ်တသ့လၢၤဘၣ်. ကွၢ်ဖဲနမၢန့ၢ်အခွဲးတအိၣ်လၢၤဘၣ်. ပဟံးဃာ်အီၤလၢပကစၢ်ယ့ၣ်ၡူးခရံာ်အမံၤပူၤလံ. တဘၣ်ဃးဒီးနၤ, ဘၣ်ဃးဒီးကစၢ်ခရံာ်လီၤ. ဒ်ယွၤတၢ်ခ့တပှၤတဂၤအသိး ယမၤလိာ်နၤလၢကစၢ်ယ့ၣ်ၡူးအမံၤ, နတဘၣ်မၤတံာ်တာ်အီၤလၢၤဘၣ်. စးထီၣ်ဖဲအံၤန့ၣ် တၢ်တဒုန့ၣ် ထွါထီၣ်ဒီး လဲၤအိၣ်လၢကပၤ, လဲၤအိၣ်လၢတၢ်ချၢ, ဟးထီၣ်လံ, လၢဖဲန့ၣ် အဝဲန့ၣ်ဒီး ပတဲလၢအဖုၣ်ဒီး သ့ၣ်နီၣ်လီၤက့ၤအသးလီၤ. မုၢ်မဆါတနံၤအံၤ တၢ်လၢပတပာ်သူၣ်ပာ်သးလၢတၢ်မၤသးဒ်န့ၣ် အါထီၣ်အါထီၣ်, လၢကစၢၢ်ခိၣ်သဝီရဲစဝါန့ၣ် မဟါကတနံၤလီၤ ဖိဟဲယၤ သရၣ်ဧၢ, ပမၤတဘၣ်လၢၤဝဲ ပဖိတဂၤအံၤန့ၣ် လဲၤထီၣ်ကၠိဒီး အခဲအံၤန့ၣ် မၤတသ့လၢၤဝဲ, ဘၣ်မၤဒ်လဲၣ်. ဒီးကိးလီၤယၤလၢဖိဒီးယကတိၤလီၤဒီးအီၤလီၤ. တၢ်လၢကတိၤလီၤယၤတခါန့ၣ် တမ့ၢ်အဝဲအကလုၢ်ဘၣ်. မ့ၢ်လၢတၢ်အကလုၢ်တခါ ယသံကွၢ်အီၤ, နမံၤမတၤလဲၣ်. တဲယမံၤတသ့ၣ်ညါဘၣ်. နမိၢ်နပၢ်မတၤလဲၣ်. ယမိၢ်ယပၢ်တသ့ၣ်ညါဘၣ်. နဟံၣ်အိၣ်ဖဲလဲၣ်. ယဟံၣ်တအိၣ်ဘၣ်. ဒီးနဟံၣ်တအိၣ်ဘၣ်ဒီး နအိၣ်လၢတၢ်လီၢ်ဖဲလဲၣ်. သးအိၣ်လၢကျဲဖီလာ်ဖဲန့ၣ် ပှၤလဲၤခူၣ်ဒီးသးဖဲန့ၣ်လီၤ. ဒီးနဟဲမၤတံာ်တာ်ဖိသၣ်တဂၤလၢကမၤလိတၢ်ဘၣ်မလဲၣ်. ယအဲၣ်ဒိးထီၣ်ကၠိဃာ်န့ၣ်, ယအဲၣ်ဒိးထီၣ်ကၠိဃာ်န့ၣ် ယအိၣ်လၢကျဲမုၢ်ပူၤတဂၤ, ယအိၣ်တပျီဘၣ် ယလဲၤနုာ်လၢ ဖိသၣ်တဂၤအပူၤဒီး ယလဲၤအိၣ်လၢအပူၤ ယအီၣ်ဃုာ်တၢ်ဒီး ယထီၣ်ကၠိ ယဖးလံာ်ပျီအီၤ ယတဟးထီၣ်ဘၣ်နီၤန့ၣ်, နဟးထီၣ်သ့ဘၣ် နဘၣ်ဟးထီၣ်လီၤ. မၤတံာ်တာ်ဒ်တသ့ဘၣ်. ယတဲအီၤဒီး လၢ phone ပူၤလီၤမးနီၤ ယတဲအီၤ လဲၤလၢတၢ်သွၣ်ခိၣ်န့ၣ်, နကဲတၢ်သံအကလၤ နဘၣ်က့ၤလၢတၢ်သွၣ်ခိၣ်လီၤ. နအိၣ်လၢပှၤကညီပူၤ ဘၣ်မနုၤလဲၣ်. တၢ်သွၣ်ခိၣ်န့ၣ် အိၣ်ထဲတၢ်ဝံတၢ်နါလီၤ ယအိၣ်တပျီဘၣ်. မ့ၢ်စံးဒ်န့ၣ် နအဲၣ်ဒိးအိၣ်ဖဲလဲၣ်. ယသံကွၢ် သးအဲၣ်ဒိးလဲၤအိၣ်လၢကစၢ်ယွၤခီၣ်ထံး, ကစၢ်ယွၤတကိးသးဧၢ, လီၤသးကညီၤနီၤ, ကစၢ်ယွၤတကိးသးဘၣ်န့ၣ် သးဘၣ်အိၣ်လၢဟီၣ်ခိၣ် လၢကျဲကဖီလာ် သးအိၣ်တပျီ, သးတအိၣ်လၢပှၤကညီပူၤဒီးနဃါသး, နဃါသးဒီး တၢ်ဘၣ်မၤဒ်လဲၣ်န့ၣ်, တၢ်အိၣ်လၢကျဲပူၤတတုၤ, တၢ်အိၣ်ထီၣ်သီခိၣ်ပူၤတတုၤ, တၢ်က့ၤဆူကစၢ်ယွၤအိၣ်လၢတတုၤ, နအဲၣ်နဃါယၤ, အကတိၤတၢ်ပိာ်အသးတဂ့ၤ. လၢကစၢ်ယွၤဖိလံၤပဝဲဒၣ်သ့ၣ်တဖၣ်န့ၣ် နမၤတံာ်တာ်ပှၤအလီၢ်တအိၣ်လၢၤဘၣ်. ပတဲလၢအဖုၣ်လီၤ. ကစၢ်ယွၤဘျုးအဖှိၣ်ဒီး သ့ၣ်နီၣ်လီၤက့ၤအသးန့ၣ်လီၤ. အဃိဒီးပကွၢ်ကဒါက့ၤတၢ်မၤအသးသ့ၣ်တဖၣ်အံၤန့ၣ်န့ၣ် မ့ၢ်စ့ၢ်ကီးတၢ်လၢပစီလၢအဒိၣ်အမုၢ်တခါလၢကမၤတံာ်တာ်ပှၤလၢမုၢ်မဆါတနံၤအံၤန့ၣ် ဖဲတၢ်လီၢ်တဘျုးတီၤန့ၣ် တၢ်ရဲၣ်န့ၣ် မၤအသးတတီၤတီၤ, ဘၣ်ဆၣ်ဒီး ပမ့ၢ်ဟံးဃာ်ပတၢ်စူၢ်တၢ်နာ်, ပမ့ၢ်ဟံးဃာ်ပတၢ်မ့ၢ်တၢ်, ပမ့ၢ်ဟံးဃာ်ပကစၢ်ခရံာ်တူၢ်လိာ်တီၤလီၤန့ၣ် တၢ်သ့ၣ်တဖၣ်တမ့ၢ်တၢ်နီတမံၤဘၣ်. တမ့ၢ်တၢ်နီတမံၤဘၣ်. ပတိဖျိဒီးမၤနၢၤကွံာ်အီၤသ့ဝဲဒၣ်လီၤ. ပူၤကွံာ်တနွံ ချံလီၢ်ဘျၢလၢအီတဘ့ၣ်အပူၤ, ဒီးပှၤလီၤအုးသၢဂၤ, ပှၤလီၤအုးသၢဂၤဒီး ပှၤထုးထီၣ်န့ၢ်က့ၤဝဲဒၣ်ခံဂၤ, ဒီးပှၤစီဆှံတၢ်ဆါဟံၣ်, ဒီးတဂၤန့ၣ်သံတ့ၢ်လီၤ. သံတ့ၢ်အဃိသတးဒီး အဖံတဂၤန့ၣ် ဖဲတၢ်လံ သးလံၤခွါအကလၤကအိၣ်ဒဲးလၢအီပူၤ, သူၣ်ဘၣ်ဃဲးသးဘၣ်ဃဲး သူၣ်ကညီၤသးကညီၤ, ဘၣ်လဲၤကွဲအကလၤသု. တဲတဘၣ်ကွဲတဂ့ၤ. နမ့ၢ်ကွဲအကလၤ နမ့ၢ်ဒုးအီၣ်တၢ်အဆၣ်န့ၣ် ကဃ့အီၣ်အဆၣ်ဆူညါဆူညါလီၤ. ယတဲအီၤဒီး မ့ၢ်ဧါ. ဘၣ်ဆၣ်ဒီး လၢန့ၣ်တဂၤန့ၣ် လဲၤကွဲဝံၤလံ. ဒီးပကဲပှၤခရံာ်ဖိဒီး ဘၣ်မနုၤပဘၣ်မၤဒ်လဲၣ်. ပဘၣ်ဟံးဃာ်ပတၢ်စူၢ်တၢ်နာ်, ပတဘၣ်ဟံးဃာ်တၢ်စူၢ်တၢ်နာ် မုၢ်လူပၢ်လၢ်လၢပူၤကွံာ်သ့ၣ်တဖၣ်န့ၣ်ဘၣ်. ပတဲနၤပဒိၣ်က့ၤပသးဒီး ပဘါသကိးက့ၤယွၤ ဒီးဝံၤဝဲလီၤ. အဃိန့ၣ်ဒီး တၢ်ဟံးဃာ်တၢ်မုၢ်ဆါတနံၤအံၤန့ၣ် မ့ၢ်ဘၣ်ဃးဒီးကစၢ်ယွၤကစီဒီဧါ. မ့တမ့ၢ်ဒီးပတၢ်ဟံးဃာ်န့ၣ် မ့ၢ်ဘၣ်ဃးဒီးမနုၤလဲၣ်န့ၣ် ပကဘၣ်မၤကဆှီထီၣ်က့ၤပတၢ်အိၣ်မူပတၢ်ဟံးဃာ်ကျဲမုၢ်ဆါတနံၤအံၤန့ၣ်လီၤ. ကစၢ်ယွၤသံကွၢ်စီၤမိၤၡ့, စီၤမိၤၡ့ဧၢ, တၢ်မနုၤအိၣ်လၢနစုပူၤလဲၣ်. စီၤမိၤၡ့စံးဝဲဒၣ် နီၣ်ထိၣ်ဘိလီၤန့ၣ်လီၤ. နီၣ်ထိၣ်ဘိန့ၣ်တ့ၢ်လီၤဆူဟီၣ်ခိၣ်တက့ၢ်. တ့ၢ်လီၤဝဲဒီး နီၣ်ထိၣ်ဘိန့ၣ်ကဲထီၣ်ဂုၢ်သ့ၣ်, ဃ့ၢ်ဝဲဒီးစီၤမိၤၡ့ပျံၤဝဲဃ့ၢ်လၢအမဲာ်ညါ. ကစၢ်ယွၤတဲစီၤဟံးဃာ်က့ၤ ဂုၢ်သ့ၣ်အမဲာ်ခံ, ဒီးစီၤမိၤၡ့ဟံးဃာ်ဂုၢ်သ့ၣ်အမဲာ်ခံ, ဂုၢ်သ့ၣ်န့ၣ်လၢအစုပူၤကဲထီၣ်က့ၤနီၣ်ထိၣ်ဘိလီၤ. အဃိန့ၣ်ပသ့ၣ်ညါလၢ ကစၢ်ယွၤအကလုၢ်ကထါအဃိန့ၣ် စီၤမိၤၡ့တၢ်ဟံးဃာ်နီၣ်ထိၣ်ဘိအဝဲအံၤန့ၣ်န့ၣ် ဘၣ်ဃးလိာ်အသးဒီးကစၢ်ယွၤအဃိန့ၣ် နီၣ်ထိၣ်ဘိအဝဲန့ၣ်ကဲထီၣ်ဂုၢ်သ့ၣ်, ဂုၢ်သ့ၣ်ကဲထီၣ်က့ၤနီၣ်ထိၣ်ဘိလီၤ. တကးဒံးဘၣ်နီၣ်ထိၣ်ဘိအဝဲအံၤန့ၣ် ကဲထီၣ်က့ၤတၢ်လီၤလိၢ်လီၤလးသ့ၣ်တဖၣ် တုၤဒၣ်လဲာ် ဖဲလၢအဆှၢပှၤအံၣ်စရ့လးဖိလၢပီၣ်လဲၣ်ဂီၤ, ပီၣ်လဲၣ်ကဘၣ်သ့ၣ်ဖးခံခီအဂီၢ်န့ၣ် ကစၢ်ယွၤမၢစီၤမိၤၡ့ယူၢ်ထီၣ်အစု လၢပီၣ်လဲၣ်အဖီခိၣ် ပီၣ်လဲၣ်သ့ၣ်ဖးခံခီလီၤ. ခံမိၤၡ့အဆၢဒိၣ် 14 အဆၢဖိ 21 န့ၣ် တဲဝဲဒၣ်, ဒီးစီၤမိၤၡ့ယူာ်ဃီၤအစုလၢပီၣ်လဲၣ်အဖီခိၣ်, ဒီးယွၤဒုးလဲၤကွံာ်ပီၣ်လဲၣ်လၢကလံၤဆူၣ် လၢမုၢ်ထီၣ်တခီ သီတနၢ်ကျၢၤ, ဒီးဒုးကဲထီၣ်ပီၣ်လဲၣ်လၢခိ, ဒီးထံန့ၣ်လီၤဖးဝဲလီၤ. ပသ့ၣ်ညါလၢ စီၤမိၤၡ့တၢ်ဟံးဃာ်တၢ်န့ၣ်မ့ၢ်ဒၣ် နီၣ်ထိၣ်ဘိတဘိလီၤ. လၢနီၣ်ထိၣ်ဘိတဘိလၢအအိၣ်လၢအစုပူၤလၢအယူာ်ထီၣ်ဝဲလၢပီၣ်လဲၣ်အဖီခိၣ်န့ၣ်, ပီၣ်လဲၣ်န့ၣ် သ့ၣ်ဖးခံခီသ့ဝဲဒၣ်လီၤ. ခံမိၤၡ့ 14 အဆၢဖိ 27, ဒီးစီၤမိၤၡ့ယူာ်ဃီၤအစုလၢပီၣ်လဲၣ်အဖီခိၣ်ဒီး တုၤမုၢ်ဆ့ၣ်ထီၣ်န့ၣ်ဒီး ပီၣ်လဲၣ်ဟဲက့ၤကဒါက့ၤလၢအဂံၢ်အဘါဒီး ပှၤအဲၤကူပတူးဖိဃ့ၢ်ဝဲလၢအမဲာ်ညါ, ဒီးယွၤတြူာ်ကွံာ်ပှၤအဲၤကူပတူးဖိလၢပီၣ်လဲၣ်အသးကံၢ်ပူၤန့ၣ်လီၤ. ဖဲလၢ ပီၣ်လဲၣ်သူၣ်ဖးအသးခံခီအခါန့ၣ် ပှၤအံၣ်စရ့လးဖိသၣ်ခီဝဲဒ်ခိအသိး, ဒီးအဲၤကူပတူး ဖၤရိၤသုးဖိသၣ်လူၤပိာ်အခံ, ဘၣ်ဆၣ်ဒီးတုၤမ့ၢ်အဆၢကတီၢ်ဘၣ်ဒီး စီၤမိၤၡ့ယူာ်ဃီၤဒၣ်အစု, ပီၣ်လဲၣ်က့ၤသုးထံၣ်က့ၤအသး, ဒီးအဲၤကူပတူးသုးဖိသ့ၣ်တဖၣ်သံကွံာ်ခဲလၢာ်လီၤ. ပထံၣ်ဘၣ်လၢစီၤမိၤၡ့အနီၣ်ထိၣ်ဘိအဝဲအံၤန့ၣ် ကဲထီၣ်တၢ်လီၤလး, ကဲထီၣ်တၢ်မၤစၢၤ, ကဲထီၣ်တၢ်အုၣ်က့ၤခီၣ်က့ၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်လၢမနုၤအဃိလဲၣ်န့ၣ်, တၢ်လၢအဟံးဃာ်ဝဲနီၣ်ထိၣ်ဘိန့ၣ် ဘၣ်ဃးဒီးကစၢ်ယွၤအဃိလီၤ. တကးဒံးဘၣ် ဖဲလၢအဝဲလဲၤခီဂီၤဝဲဒၣ်, အဝဲသ့ၣ်လဲၤခီဝဲဒၣ် ဟးဒီးလဲၤပီၣ်လဲၣ်ဂီၤဝံၤဒီး လဲၤဆူပှၢ်မုၢ်ကနၢဆံ, လဲၤတုၤဝဲဒၣ်လၢရဖံဒံၣ် တၢ်လီၢ်တတီၤဝဲန့ၣ်န့ၣ် ထံတအိၣ်ကဒီးဘၣ်. ထံတအိၣ်ဘၣ်. ပှၤဂီၢ်မုၢ်အသးသူသးထံ, ဃုအ့ၣ်လိာ်ဒီးစီၤမိၤၡ့, နဒုးဟးထီၣ်ကွံာ်ပှၤလၢတၢ်လီၢ်ဝဲအံၤလၢ နကဒုးလီၢ်ဒိးသံကွံာ်ပှၤလၢထံန့ၣ်ဘၣ်မလဲၣ်. သးဒိၣ်ဘၣ်စီၤမိၤၡ့တုၤဒၣ်လဲာ်ကကွံာ်ဝဲဒၣ်လၢလၢၢ်လီၤ. ဘၣ်ဆၣ်ဒီးစီၤမိၤၡ့ဘါထုကဖၣ်, ကစၢ်ယွၤဧၢ ဘၣ်မၤဒ်လဲၣ်. ဖဲန့ၣ်ကစၢ်ယွၤကတိၤတၢ်ဒီးစီၤမိၤၡ့ ဖဲ 2 မိၤၡ့ 17 အဆၢဖိ 5 ဖဲန့ၣ် တဲဒၣ်, ဒီးယွၤစံးဘၣ်စီၤမိၤၡ့, လဲၤလၢပှၤဂီၢ်မုၢ်အမဲာ်ညါ, ဒီးဟံးန့ၢ်ပှၤလၢအံၣ်စရ့လးအသူၣ်က့သးပှၢ်အကျါတဖၣ်, ဒီးဟံးန့ၢ်နီၣ်ထိဘိလၢနတီၢ်ထံမိၢ်ပှၢ်လၢအီၤန့ၣ် လၢနစုပူၤ, ဒီးလဲၤတၢ်တက့ၢ်. ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ် ဖဲလၢၢ်အဖီခိၣ် လၢဃိရ့ၣ်အလိၤ, ဒီးနဘၣ်တီၢ်လၢၢ်န့ၣ်, ဒီးထံကဟဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအီတၢ်လီၤ. ဒီးစီၤမိၤၡ့မၤဒ်န့ၣ် လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. ထံမိၢ်ပှၢ်လၢအတီၢ်ဝဲဒၣ်လၢ နီၣ်ထိဘိအဝဲန့ၣ်န့ၣ် ကဘၣ်စိာ်ဝဲဒၣ်လၢအစု, ဒီးကဘၣ်လဲၤဝဲ, ဒီးကဘၣ်ဆၢထၢၣ်ဒီးကဘၣ်တီၢ်ဝဲလၢၢ်န့ၣ်ဒီး ထံန့ၣ်ကဟဲထီၣ်လီၤန့ၣ် ကစၢ်ယွၤတဲဝဲဒၣ်စီၤမိၤၡ့လီၤ. ဒ်ကစၢ်ယွၤတဲအီၤအသိးန့ၣ်ဒီး အဝဲမၤဝဲလီၤ. ဒီးစီၤမိၤၡ့ဒီးစီၤအၤဟရိၣ်ဒုးအိၣ်ဖှိၣ်တၢ်အိၣ်ဖှိၣ်လၢလၢၢ်န့ၣ်အမဲာ်ညါ, ဒီးစံးဘၣ်အီၤ, ပှၤပူထီၣ်တၢ်ဖိသ့ၣ်ဧၢ, ကနၣ်တက့ၢ်. ပဘၣ်ဒုးဟဲထီၣ်ထံလၢလၢၢ်ပူၤအံၤလၢသုဂီၢ်စ့ၢ်ကီးဧါ. ဒီးစီၤမိၤၡ့ယၤထီၣ်အစု, ဒီးတီၢ်လၢၢ်န့ၣ် လၢအနီၣ်ထိတဘိခံဘျီ, ဒီးထံဟဲထီၣ်အါကလဲာ်, ဒီးပှၤအိၣ်ဖှိၣ်ဖိအီတၢ်, ဒီးအဆၣ်ဖိကီၢ်ဖိန့ၣ်စ့ၢ်ကီးလီၤ. ပကထံၣ်ဘၣ်လၢ 2 မိၤၡ့ အဆၢဒိၣ် 20 10 ဒီး 11 န့ၣ် ပာ်ဖျါထီၣ်ဝဲဒၣ် စီၤမိၤၡ့ နီၣ်ထိဘိလၢကစၢ်ယွၤ မၢလီၤအီၤအံၤန့ၣ်န့ၣ် တမ့ၢ်တၢ်ဒိၣ်တၢ်မုၢ်နီတမံၤဘၣ်. ဘၣ်ဆၣ်ဒီးလၢ နီၣ်ထိဘိတဘိလၢအဘၣ်ဃးဒီးကစၢ်ယွၤ ဒ်ကစၢ်ယွၤမၢလီၤအီၤအသိးန့ၣ် ကဲထီၣ်ခဲလၢာ်လီၤ. တ့ၢ်လီၤကဲထီၣ်ဂုာ်သ့ၣ် ဟံးထီၣ်ကဲထီၣ်နီၣ်ထိဘိလီၤ. ဒီးယူၤထီၣ်ပီၣ်လဲၣ်သ့ၣ်တဖၣ်, ယူၤဃီၤပီၣ်လဲၣ်သုးတံၢ်အသးလီၤ. တီၢ်လီၤလၢၢ်ထံဟဲထီၣ်လီၤ. လၢမနုၤအဃိလဲၣ်, စီၤမိၤၡ့အတၢ်ဟံးဃာ်အဝဲန့ၣ် မ့ၢ်ဝဲဒၣ် အတၢ်ဟံးဃာ်နီၣ်ထိဘိအဝဲန့ၣ် မ့ၢ်တၢ်လၢအဘၣ်ဃးဒီးကစၢ်ယွၤသပှၢ်ကတၢၢ်လီၤ. ပသ့ၣ်ညါအီၤန့ၣ်လီၤ. ဖဲစံၣ်ညီၣ်ကွီၢ်အဆၢဒိၣ် 3 အဆၢဖိ 31 န့ၣ် ပကထံၣ်ဘၣ်ဝဲဒၣ် ပှၤတဂၤလၢအမံၤဝဲဒၣ် စီၤၡမကၤ ဖဲလၢကစၢ်ယွၤဆှၢပှၤအံၣ်စရ့လးဖိတဆီတဆီဒီး ခိၣ်နၢ်တဂၤဘၣ်တဂၤ တဂၤဘၣ်တဂၤ ဝံၤအလီၢ်ခံန့ၣ်ဒီး တုၤလၢစီၤၡမကၤစုပူၤန့ၣ် ဖဲန့ၣ်ပှၤဖလံးစတံဖိသ့ၣ်တဖၣ်န့ၣ် မၤအၢမၤနးပှၤအံၣ်စရ့လးဖိသ့ၣ်တဖၣ် ဒီးစီၤၡမကၤန့ၣ် တၢ်လၢအအိၣ်လၢစုပူၤန့ၣ် တမ့ၢ်တၢ်နီတမံၤဘၣ် မ့ၢ်ဒၣ် ကိးဝဲဒၣ် နီၢ်စဲဂီၤဖံး, အဝဲကွၢ်ဝဲဒၣ်ဂီၤဖံးဒီးအဝဲဒၣ် နီၣ်က့ဖိတဘိ, နီၢ်စဲဂီၤဖံး နီၣ်က့ဖိအဝဲန့ၣ်အိၣ်လၢအစုပူၤလီၤ. လံာ်စံၣ်ညီၣ်ကွီၢ်အဆၢဒိၣ် 3 အဆၢဖိ 31 န့ၣ် ပာ်ဖျါထီၣ်ဝဲဒၣ်, ဒီးအဝဲဒၣ်အလီၢ်ခံန့ၣ် စီၤအၤနးအဖိခွါစီၤၡမကၤအိၣ်ထီၣ်လၢအကျီသံကွံာ်ပှၤဖလံးစတံဖိ 600 လၢနီၢ်စဲဂီၤဖံး, ဒီးအဝဲဒၣ်အုၣ်က့ၤခီၣ်က့ၤစ့ၢ်ကီးအံၣ်စရ့လးလီၤ. လၢအံၣ်စရ့လးကဒိးန့ၢ်က့ၤတၢ်ထူၣ်ဖျဲးတၢ်အုၣ်က့ၤခီၣ်က့ၤအဂီၢ်န့ၣ်, စီၤၡမကၤဘၣ်ဟံးန့ၢ်နီၢ်စဲဂီၤဖံး ဒီးက့ဖိတဘိန့ၣ်ဒီး လၢအတီၢ်သံကွံာ်ဝဲဒၣ် အမၤသံကွံာ်ဝဲဒၣ်ပှၤဖလံးစတံဖိအဂၤ 600 သ့ဝဲဒၣ်န့ၣ်လီၤ. နယၤပဝဲဒၣ်သ့ၣ်တဖၣ် တဘၣ်တဲနီၣ်က့ဖိတဘိတဂ့ၤ, နဟံးထီၣ်ဃဲၣ်ဖီဒိၣ်တဘ့ၣ် ဘီတဘ့ၣ်ဒၣ်လဲာ် နကဆဲးပှၤ 600 ကသံန့ၣ်တညီဘၣ်. ဘၣ်ဆၣ်သနာ်က့ဒီး စီၤၡမကၤဒ်ယွၤဃုထၢထီၣ်အသိးန့ၣ် တၢ်တအိၣ်ဒီးနီတမံၤဘၣ်, အိၣ်ဒၣ်နီၢ်စဲဂီၤဖံး နီၣ်က့ဖိတဘိလီၤ. လၢတၢ်ဝဲအံၤအဃိန့ၣ် လၢအဘၣ်ဃးဒီးကစၢ်ယွၤအဃိန့ၣ် မၤနၢၤကွံာ်အဒုၣ်အဒါ 600 ဒီး အုၣ်က့ၤခီၣ်က့ၤအံၣ်စရ့လးစ့ၢ်ကီးန့ၣ်လီၤ. တဘျီသရၣ်ပာ်စုတဂၤ အိၣ်လၢကစၢၢ်ခိၣ် လၢသးနီၢ်မညါဖဲန့ၣ်, အဝဲလဲၤဒုးအီၣ်ဘူၣ်သ့ၣ်နီၣ် အဝဲသးပှၢ်လံ, ဘၣ်လဲၤခီဝဲဒၣ်ပှၢ်, ဘၣ်လဲၤခီထံကျိ, ဘၣ်လဲၤခီဝဲဒၣ်ပှၢ်လၢ်ကျါ, ဘၣ်တနံၤန့ၣ် တဲဝဲဒၣ် သးလဲၤလၢကျဲ သးထံၣ်တၢ်သူဖးဒိၣ်တဒုလူၤသး, သးသးပှၢ်သးဃ့ၢ်ဃ့ၢ်, သးဃ့ၢ်တကဲလၢၤဘၣ်နၤ, သးသ့ၣ်နီၣ်သးလၢသးသုလဲၤအိၣ်ဒီးသဒၢမုၢ်သူသူတဘ့ၣ်, လၢညါသဒၢမုၢ်လီၤန့ၣ် ဖးဒိၣ်ကံလီၤ သူသူ သးဃးအီၣ်သးလၢတၢ်သူ သးဆဲးဒီးသဒၢမုၢ်ဖိနၤ, သဒၢမုၢ်တလးသးဖိ, တၢ်သူကီၢ်ကလူးဖးဒိၣ်ဃ့ၢ်လီၤ. ကိးညါဒံးကစၢ်ယွၤဘျုးအဖှိၣ်, မ့ၢ်တသ့ၣ်နီၣ်သးသဒၢမုၢ်တဘ့ၣ်လၢအအိၣ်လၢအစုလိၤန့ၣ် တၢ်သုတဒုးက့ၤအ့ၣ်အီၤလီၤ. ဘၣ်ဆၣ်ဒီးလၢသ့ၣ်နီၣ်သဒၢမုၢ်ဖိတဘ့ၣ်အဃိန့ၣ် သလးထီၣ်ဝဲသဒၢမုၢ်ဒီး တၢ်သုန့ၣ်ဃ့ၢ်လီၤ. အဝဲကစၢ်ယွၤဘျုးအဖှိၣ်, အဃိန့ၣ်ဒီး တၢ်စံးစံးဖိတခါဒၣ်လဲာ်န့ၣ် မၤနၢၤကွံာ်အဒုၣ်အဒါဖးဒိၣ်သ့ဝဲဒၣ် လၢပဟံးဃာ်လၢပစု လၢအမ့ၢ်တၢ်လၢဘၣ်ဃးဒီးကစၢ်ယွၤအဃိလီၤ. လၢလံာ်စီဆှံသီတကတိၤ ပကထံၣ်ဘၣ်ဝဲဒၣ် စီၤပီလူး တၢ်လၢအအိၣ်ဒီးအဂၤတအိၣ်ဘၣ် အိၣ်ဒၣ်တၢ်စှၢၣ် ယီၢ်တကိး, ဖဲဘၣ်ကွၢ်ဆၢၣ်မဲာ်ဒီး တၢ်ဝံတၢ်နါ တၢ်ဆူးတၢ်ဆါလၢအဘၣ်ပှၤကညီန့ၣ် တနီၤနီၤန့ၣ် အဝဲဟ့ၣ်လီၤဝဲဒၣ် တၢ်စှၢၣ်ဝဲန့ၣ်ဒီး တၢ်ဆါန့ၣ်ဘျါ, ဟ့ၣ်လီၤဝဲဒၣ်ယီၢ်တကိးဝဲန့ၣ်လၢအစုပူၤန့ၣ်ဘျါ, တၢ်နါန့ၣ်ဟးထီၣ် စီၤပီလူး မ့ၢ်ပှၤတဂၤလၢဟံးဃာ်တၢ်စူၢ်တၢ်နာ် လၢဘၣ်ထွဲဒီးကစၢ်ယ့ၣ်ၡူးခရံာ်အမံၤစီဆှံအဃိလီၤ. ဖိသၣ်တဂၤအစုပူၤ ကအိၣ်ဒီးယဲၢ်ဖျၢၣ်ဒီးညၣ်ခံဘ့ၣ်, နအီၣ်တဂၤလၢာ်လီၤ တၢ်ဝဲန့ၣ်, ဘၣ်ဆၣ်ဒီးတုၤမ့ၢ်ကအိၣ်ယဲၢ်ဖျၢၣ်ညၣ်ခံဘ့ၣ်လၢဟ့ၣ်လီၤဆူကစၢ်ခရံာ်အစုပူၤန့ၣ်, ဖဲကစၢ်ခရံာ်ဆိၣ်ဂ့ၤအီၤန့ၣ် ကအိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ် ကဲထီၣ်ဝဲဒၣ် ပှၤဟံၣ်ဃီမူ 5000 အီၣ်အီၤ ဘျဲၣ်အီၣ်တကးဘၣ်န့ၣ် ထၢဖှိၣ်ကဒါက့ၤတၢ်ဘျဲၣ်န့ၣ် 12 ကု, ကအိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဘၣ်လၢအီၣ်ပှၤလၢကထိထဲအံၤညါဘၣ်မနုၤအဃိလဲၣ်. မ့ၢ်လၢကအိၣ်ယဲၢ်ဖျၢၣ်ညၣ်ခံဘ့ၣ်န့ၣ် ဘၣ်ဃးဒီးကစၢ်ယွၤ, ဟဲတုၤဆူကစၢ်ခရံာ်အစုပူၤ, ကစၢ်ခရံာ်လုၢ်ထီၣ်ပာ်စီဆှံအီၤဒီးစံးထီၣ်ပတြၢၤပၢ်ယွၤအဘျုးအဖှိၣ်, ကအိၣ်ယဲၢ်ဖျၢၣ်ညၣ်ခံဘ့ၣ်ကဲထီၣ် တၢ်အီၣ်လၢအပှၤဂီၢ်မုၢ်ဖးဒိၣ်လီၤ. ပဝဲဒၣ်သ့ၣ်တဖၣ်လၢပတၢ်အိၣ်မူအပူၤ, တၢ်အိၣ်ဒီးပှၤတနီၤနီၤန့ၣ် တမ့ၢ်တၢ်ဒိၣ်အါဘၣ်, တမ့ၢ်တၢ်ဒိၣ်အသီဘၣ်, တမ့ၢ်တၢ်အါအါဂီၢ်ဂီၢ်ဘၣ်ဆၣ်ဒီး တၢ်ဆံးကိာ်ဖိတၢ်ဖးဒိၣ်လီၤစဲၤ မ့ၢ်ပှၤတၢ်အိၣ်ကတိၤတဲဝဲဒၣ်, တၢ်လၢအအိၣ်ဒီးပှၤဆံးကိာ်ဖိဝဲန့ၣ်, တၢ်လၢပဟံးဃာ်ဝဲန့ၣ် မ့ၢ်ဘၣ်ဃးဒီးကစၢ်ယွၤန့ၣ် အဝဲန့ၣ်ကဲထီၣ်တၢ်ဖးဒိၣ်, ကဲထီၣ်တၢ်ဆိၣ်ဂ့ၤဖးဒိၣ်သ့စ့ၢ်ကီးဝဲဒၣ်န့ၣ်လီၤ. ယိၤလၢလုၢ်မံၤလၢ်ခါ, ယအဲၣ်ဒိးထံ, ထံတအိၣ်ဘၣ်, လုၢ်မံၤလၢ် ဘၣ်ဟးဃုဒၢးထံ, ဘၣ်ဃုဒၢးပှၤတလၢမုၢ်နၤကီ 2 နၣ်ရံၣ်, ဖဲန့ၣ်အခါန့ၣ် ယသးစၢ်ဒီး တၢ်ဒိၣ်အဲၣ်လီၤလး, ပလါတီဒံး ဘၣ်ယီၢ်ထံခံဘီသီဘီ, ယီၢ်, နမ့ၢ်မုၢ်ဆါခီထံတအိၣ်, မုၢ်နၤပှၤမံသပ့ၤဝီန့ၣ် ထံထီၣ် ဘၣ်လဲၤဒၢးထံ, နဟးဒၢးပှၤထံ, ပှၤဃါတၢ်, ဘၣ်ဒၢးလၢမုၢ်နၤခီ, မုၢ်နၤခီန့ၣ် မနုၤမတဃါတၢ်, ဘၣ်ယီၢ်ထံ, ဘၣ်ယီၢ်ဒုးအီၣ်ပဖိရထံန့ၣ်, ယီၢ်ထံဒီးဖံဘၣ်ကိၢ်ဆါ, အခုၣ်ထံပူၤလီၤ. ခူနီၢ်ကီၢ်ထံပူၤလၢတၢ်ကျိၤ, ယဒိးအဝဲတၢ်ကျိၤလီၤ မ့ၢ်ခူၣ်ထံပူၤန့ၣ် ထံကဟဲထီၣ်သပှၢ်ကတၢၢ်လီၤ. တၢ်မနုၤမးတဲဒီး စ့လၢကလီၢ် 20 ထံတန့ၢ်ဧၢ, ဖဲန့ၣ်စ့ကလီၢ် 20 န့ၣ် တသ့သးဘၣ်နီၤ, စ့ကလီၢ် 20 ဖဲန့ၣ် နပှ့ၤမီၢ်တကါဒီးသးကန့ၣ် ဝဲသးကါဒီးန့ၣ်တခိၣ်ဒံး ဖဲန့ၣ်ကါန့ၣ်, ယလီၢ်ကီထွဲတိၤ, ကလီၢ် 20 ညါ တၢ်မနုၤမးတန့ၢ်, နကသးဒိၣ်ပှၤခူၣ်ထံပူၤဒီးတသ့သ့, သီတဘျီအံၤတသ့နၤ, ဘါထုကဖၣ်, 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 တၢ်လဲၤခူၣ်လၢတၢ်ဒီခိၣ် လၢကျဲမုၢ်ခိၣ်ကပၤ, လဲၤခူၣ်လၢကျဲမုၢ်ခိၣ် ခူၣ်လၢတၢ်ကျိၤတအိၣ် လဲၤခူၣ်လၢကျဲမုၢ်ခိၣ်ကပၤ, ကစၢ်ဧၢ နခူၣ်လၢတၢ်ကျိၤမးတအိၣ် နကလဲၤခူၣ်လၢကျဲမုၢ်ခိၣ်ကပၤန့ၣ် တၢ်မနုၤကဲထီၣ်လဲၣ်. ယမ့ၢ်ပှၤမၤကွၢ်ထံ, မၤကွၢ်ဝဲဒၣ် သိကၠိဖိတဘိ, မၤသ့ဘၣ်, လဲၤဆီသိကၠိတဘိန့ၣ် လဲၤတဲတၢ်ဖျါလီၤတဲာ်, ဟါသ့ၣ်ဆၣ်, တနံၤအံၤလၢတူၢ်ဆၣ်, တူၢ်, တဘၣ်တီၢ်နါတဂ့ၤနီၤ, နတီၢ်နါန့ၣ် တသ့ဘၣ် တဘၣ်တီၢ်နါနီတဘၣ်, ယကဘါထုကဖၣ်, ဟံးဒီးဝဲတၢ်လီၢ်ဝဲပပျၢ်လီၤနီၢ်ကစၢ် ဘါထုကဖၣ်, ခူၣ်ထံ, ဖဲန့ၣ်အခါန့ၣ် သရၣ်မုၣ်တဂၤ အဝဲကိးလီၤတၢ်လၢဝံ တဲဒ်သရၣ်ဒိၣ်ဧၢ, မၤလၢာ်နကျိၣ်နစ့ လီၤဘှံးလီၤတီၤတဂ့ၤ, နထံတဟဲထီၣ်ဘၣ်, ဟဲထီၣ်မး, ယဘါထုကဖၣ်ဝံၤလံ, နထံမ့ၢ်ဟဲထီၣ်ကဟဲထီၣ်မီကိၣ်ဒီးနတၢ်ကလီၤသံလီၤ, နထံဝဲန့ၣ်ဟဲထီၣ်လၢက့ၤမနုၤထဲကပံာ်လီၤတဲဒၣ်, ဘၣ်ယဘါထုကဖၣ် တဲတၢ်သဝံစၢၤလီၤတလၢဝံန့ၣ် မ့ၢ်တဲတၢ်န့ၣ် အါတက့ၢ်ဘၣ်, စၢ်ဧၢ ဝံတဂၤတၢ်တဲန့ၣ်ဒီး မ်တဘၣ်ဃိသုတဘၣ်, ဘၣ်ဘါထုကဖၣ်လၢဝံတဲတၢ်သုတဘၣ်, တၢ်တခါအံၤန့ၣ်န့ၣ် ယသးလီထံ ယသးလီထံ ကစၢ်ဧၢ ဒုးဟဲထီၣ်ထံတက့ၢ်, အတဘျီဃီလီၤအပ့ၤ 200, ထံဟဲထီၣ်ကံကဲလီၤ, အထံန့ၣ်ဝါဆှံ ကကနန, ယဆဲးလီၤဖိလၢဝ့ၢ်တပူၤ, သရၣ်မုၣ်, ယထံဟဲထီၣ်ဂ့ၤဒိၣ်မး ကစၢ်ယွၤအဘျုးအဖှိၣ်လီၤ နကွၢ်အံၤ ထံဟဲထီၣ်ဂ့ၤဒိၣ်မး, စးထီၣ်ဖဲန့ၣ် ဝံတဂၤန့ၣ် ပျီကွံာ်ယဖိ, ပျီကွံာ်ယဖိ တဲဒၣ်, တၢ်လၢသရၣ်ဒိၣ်တဂၤန့ၣ် ကစၢ်ယွၤညိကွံာ်အီၤလံဒီး ယတဆၢသၢအီၤလၢၤဘၣ်. ကိညါဒ် တဆၢသၢယၤ မ့ၢ်ဆၢသၢယၤဒီး ယကဘျးပှၤအဟံၣ်ဒံး. ကစၢ်ယွၤဘျုးအဖှိၣ်ဒီးထံၣ်န့ၢ်ဝဲဒၣ် ဂ့ၤဂ့ၤဘၣ်လၢကျဲမုၢ်ခိၣ် ကမီၤတကါကျဲမုၢ်ခိၣ်လၢလွံၢ်မံၤလၢ်တၢ်လူၢ်ဒီခိၣ် ကပၤစဲးဖိန့ၣ်ထံၣ်န့ၢ်ဝဲဒၣ်လၢဖဲန့ၣ်လီၤ. အဃိသတးန့ၣ်ဒီး တဘျီတခီၣ်န့ၣ် ပတၢ်ဆိကမိၣ်န့ၣ် မ့ၢ်တမျိုး ကဲထီၣ်တၢ်တမျိုးလီၤ. ဘၣ်ဆၣ်ဒီး ပမ့ၢ်ဒိးအးလီၤပသးလၢကစၢ်ယွၤစုပူၤလၢာ်လၢာ်ဆ့ဆ့န့ၣ် တၢ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်ဆိၣ်ဂ့ၤလီၤ. အဃိဒီးတနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်လၢအဒုးသ့ၣ်နီၣ်ထီၣ်က့ၤပှၤ တၢ်လၢပဟံးဃာ်န့ၣ် မ်ကဘၣ်ဃးဒီးယွၤတက့ၢ်. စီၤမိၤၡ့တၢ်ဟံးဃာ်နီၣ်ထိးဘိတဘိ ကဲထီၣ်တၢ်လီၤလိၢ်လီၤလး ကဲတၢ်လီၤဘီလီၤမုၢ် ကဲထီၣ်တၢ်ထူၣ်ဖျဲး ကဲထီၣ်တၢ်မၤစၢၤ. စီၤၡမကၤဟံးဃာ်နီၣ်စဲဂီၢ်ဖံး နီၣ်က့ဘိတဘိ ကဲထီၣ်တၢ်မၤစၢၤ ကဲတၢ်ထူၣ်ဖျဲး ကဲတၢ်အံးထွဲကွၢ်လၢပှၤအံၣ်စရ့လးဖိအဂီၢ်လီၤ. နယၤဝဲဒၣ်မုၢ်ဆါတနံၤညါအံၤန့ၣ် ပဟံးဃာ်တၢ်မနုၤလၢပတၢ်အိၣ်မူပူၤလဲၣ်. ပတၢ်ဟံးဃာ်အဝဲအံၤန့ၣ် ဘၣ်ဃးဒီးကစၢ်ယွၤကစီဒီဧါ. အလီၤလၢဘၣ်ဆိကမိၣ်တၢ်ဝဲလီၤ. သးပှၢ်မုၣ်တဂၤ အကိးဘၣ်ဝဲဒၣ် cancer ဒီးအချံထီၣ်ဖးဒိၣ်တဖျၢၣ်, ဒီးကဘၣ်လဲၤသီ cancer ကသ့ၣ်ဝဲလၢ Mandalay, တၢ်တဲသရၣ်ဧၢ, သ့ၣ်နီၣ်ယၤတၢ်ထုကဖၣ် ခဲမုၢ်ဆ့ၣ်ဘၣ်လဲၤသီ cancer ကသံၣ်ဖီၣ်လီၤ. ဒီးဟါခီန့ၣ် ပကိးဖှိၣ်လိာ်ပသရၣ် ပဘါထုကဖၣ် ဒီးတမ့ၢ် cancer ဘၣ်, မ့ၢ်ဝဲဒၣ်တၢ်ဖးဒိၣ်တခါ လၢအဂဲၤပျုၢ်တုၤဒၣ်လဲာ် ပှၤဖီၣ်က့ၤအီၤတန့ၢ်ဘၣ်ဒီး တၢ်ယါခိၣ်ဒီးန့ၣ်ဖျိး ဒီးအဝဲ ဂဲၤပျုၢ်ဝဲဒၣ်လၢကဘၣ်ထိယၤ, ကဘၣ်တီၢ်ယၤ, ဖဲန့ၣ်မၤတဘၣ် ယဖီတဘူၣ်ဘူၣ်ဧါ. ယသ့ၣ်နီၣ်ထီၣ်ကစၢ်ခရံာ် တၢ်လၢနစၢဃာ်လၢကစၢၢ်လၢမူခိၣ်, ယစၢဃာ်နၤလၢတၢ်ယါခိၣ်လၢကစၢ်ယ့ၣ်ၡူးအမံၤ, အဘၣ်စုအခီၣ်အိၣ်တ့ၢ်လၢခိၣ်လၢဖဲန့ၣ်, ဂဲၤတသ့ဒီး ကစၢ်ဧၢ တၢ်ဘျုးလီၤ. မ့တမ့ၢ်ဒုးကဟဲထီၣ်တီၢ်ပသ့ယၤန့ၣ် လီၤပျံၤ စးထီၣ်ဖဲန့ၣ် အဝဲက့ၤကဒါက့ၤဆူသဝီလီၤ, ကလဲၤထီၣ်ဆူ Mandalay ဒီးအတၢ်တခါန့ၣ် တဟါမၢ်, တဟါမၢ်, တဘျီတဘျီန့ၣ်ဂဲၤပျုၢ်လီၤ. လၢခံန့ၣ် ကစၢ်ယွၤတဲအီၤဒ်အံၤ, ကစၢ်ဒုးမံမီၢ်, နၤန့ၣ် နဟံးဃာ်တၢ်အိၣ်တ့ၢ်တခါ လၢနတလါတဖျၢၣ်အပူၤန့ၣ်, နဟံးဃာ်သးမံယီၤအမဲာ်ချံလၢာ်အိၣ်တဖျၢၣ်, အဝဲန့ၣ်ပယီၤကိးလၢ ဓာတ်လုံး, တၢ်ဝဲန့ၣ်န့ၣ် နဟံးဃာ်နပာ်ဃာ်လၢတလါပူၤအဃိသတးန့ၣ်န့ၣ် နကိာ်အချံဝဲန့ၣ် နဘၣ်ထုကဖၣ်နတၢ်တဘျါ နဘၣ်ညိကွံာ်လီၤ. အဝဲလီၤကီဝဲ အပှ့ၤဒိၣ်အီၤကံတၢ်ဝဲန့ၣ်, ဓာတ်လုံးဝဲန့ၣ် ကဲဝဲဒၣ်အသူအပူၤန့ၣ် အပှ့ၤဒိၣ်, လီၤကီထွဲဝဲ, ပာ်ဃာ်လၢတလါ, ဘၣ်ဆၣ်ဒီးမ့ၢ်ကစၢ်ယွၤတဲအီၤလံဝဲန့ၣ်ဒီး, နကဟံးဃာ်နဓာတ်လုံးတဖျၢၣ်အံၤဒီး နကခိးသံနကဲးစးဝဲအံၤဧါ, မ့တမ့ၢ်န့ၣ် နကညိကွံာ်ဒီး နကခိး ကစၢ်ယွၤအတၢ်မၤဘျါလဲၣ်. အဝဲလဲၤထုးထီၣ်ဝဲဒီး, လဲၤထုးထီၣ်ပျဲယၤဒီးသရၣ်ဧၢ ခဲအံၤန့ၣ် ပကဒွဲၣ်အူကွံာ်လီၤ. ဒီးပဒွဲၣ်အူကွံာ် သးမံယီၤမဲာ်ချံဓာတ်လုံးတဖျၢၣ်အံၤန့ၣ်ဒီး, ဖဲန့ၣ်အကိာ်ချံန့ၣ် ဟါမၢ်, အအိၣ်မူဝဲဒ်ဆါညါအံၤလီၤ. အဃိဒီးတၢ်လၢပဟံးဃာ်အံၤန့ၣ် ကဘၣ်ဘၣ်ဃးဒီးကစၢ်ယွၤလီၤ. မ့ၢ်ပတၢ်ဟံးဃာ်ဝဲအံၤန့ၣ် မ့ၢ်ဘၣ်ဃးဒီးမုၣ်ကီၤလံၢ်န့ၣ် ပကဘၣ်လဲၤခီဖျိတၢ်ကီတၢ်ခဲတၢ်ဖှီၣ်တၢ်ယာ် တုၤလီၤလၢတၢ်စံၣ်ညီၣ်လရာ်အထူအယိာ်ဒၣ်လဲာ်အိၣ်ဝဲလီၤ. အဃိဒီးတနံၤအံၤ ပကဟံးဃာ်က့ၤပတၢ်မ့ၢ်တၢ်, ပကဟံးဃာ်ပတၢ်စူၢ်တၢ်နာ်, ပကဟံးဃာ်က့ၤတၢ်လၢ ပတၢ်အိၣ်မူအပူၤတမံၤလၢ်န့ၣ် မ်ကမ့ၢ်ဒၣ်ဝဲတၢ်လၢအဘၣ်ဃးဒီးကစၢ်ယွၤန့ၣ်တက့ၢ်. မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးလၢနၤဒီးဆၢကတီၢ်အံၤလီၤ. ယွၤတၢ်ဆိၣ်ဂ့ၤ မ်ကဘၣ်လၢက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. အၤမ့ၣ်.